ယကဒိကနၣ်နီၤ, ဒီးတချုး ပကညီအိၣ်ဝဲဒၣ်ဒီဒူၣ်လၢ သ့ၣ်ညါကစၢ်ယွၤဘၣ်, ကနၣ်က့ၤကစၢ်ယွၤဘၣ်, ဒီးလၢ တၢ်ဂ့ၢ်န့ၣ် တတရခါန့ၣ် ပှၤကညီလၢ အီၣ်တကိးလၢၤဘၣ်အိၣ်ဒီဒူၣ်ဒီး ပှၤကညီလၢဘၣ်ဖှီၣ်ဘၣ်ယာ် ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲအိၣ်ဒီဒူၣ်မးနီၤ, ပဘၣ်စံးဘျုးကစၢ်ယွၤလၢပမူဘၣ်ဒီး ပအိၣ်ဘၣ်က့ၤဘၣ်ဘၣ် ဒီးပအိၣ်ဘၣ်ဒီးဟံၣ်ဖိဃီဖိ ဒီးဘၣ်က့ၤတၢ်ဆၢကတီၢ်ခဲအံၤန့ၣ် ပှၤကညီန့ၣ်အိၣ်လၢကျဲဖဲပာ်ဒီဒူၣ်ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ, ဒီး အဝဲသ့ၣ်ဘၣ်ကွဲးဒၣ် ဒီးအဝဲသ့ၣ်ဘၣ်ဘၣ်ဘၣ်နီၤ, ဒီးလၢခံခါတခါန့ၣ် ပှၤကညီလၢအလီၤဟံၣ်လီၤဖီသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ် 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 သူတၢ်မူၤတၢ်ဘှီးအါလဲဒီး ပတဲလိာ်တၢ်နီတမံၤဘၣ်ဒီး အဝဲသ့ၣ်တဖၣ်န့ၣ်ဘၣ်ကွၢ်ဆၢၣ် အဝဲသ့ၣ်တဖၣ်န့ၣ် ဒီးလၢတၢ်ခါတခါန့ၣ်နီၤ ပှၤကညီလၢတစူၢ်တနာ်ကစၢ်ယွၤဘၣ်နီၤ, ဒီးအဝဲ တနီၤနီၤ အဝဲ ဒီးလၢတၢ်ခါန့ၣ် ပှၤကညီလၢ မိၢ်ပၢ်တဂ့ၤဘၣ်နီၤ, အဝဲ ပကဘၣ်အဲၣ်အီၤဒီးပကဘၣ် ပာ်လုၢ်ပာ်ပှ့ၤစ့ၢ်ကီးအီၤဒီး ပကဘၣ် မၤစၢၤအီၤဒီးဖဲတၢ်သိၣ်တၢ်သီဒီး ပကဘၣ် မၤစၢၤလီၤ, ဒီးယတဲတၢ်ဟ့ၣ်တၢ်ဟ့ၣ်ထံၣ်ဆိကမိၣ်န့ၣ်နီၤ, 540, 540 ဒီး ပကွၢ်တထံၣ်သရၣ်ဒီး ခဲမၤသု တၢ်ဒီး ပကတၢၢ်သုထံမး. တနံၤညါအံၤ အဝဲဒၣ် ယကဒိးန့ၢ်ဘၣ်လံာ်ကွဲမုာ် လၢယတီခိၣ်ဖိတဒူၣ် အဝဲအိၣ်ဒီးအမိၢ်ဖိခွါ လၢအဝဲဒၣ် မၢဝဲဒၣ်ယလဲၤဒီး မၤလိစၢၤဘၣ်ဃးလၢတၢ်ဖျၢၣ်ထံ အဃိန့ၣ်ဒီး အဝဲဒၣ်တနံၤညါအံၤန့ၣ် ယဟဲလၢအအိၣ်န့ၣ်လီၤ. Hello ဘါထုက့ၤမိၢ် ဘါထုက့ၤပၢ်, သုအိၣ်ဆူၣ်အိၣ်ချ့ဧါ. ဒီးသုဖိမုၣ်ဖိခွါခံဂၤန့ၣ် ဒိၣ်ဒၣ်လီၤဝဲဒၣ်မး, အမံၤလဲၣ်. လၢန့ၣ်အီၤ န့ၣ်လီၤ. လၢ အဝဲသ့ၣ်ခံဂၤန့ၣ် အဘျၢထံတဘျုးဂၤမ့ၢ်ဧါ. ဒီးအဝဲသ့ၣ်ခံဂၤ အဲၣ်ဒိးလၢအဲၣ်ဒိးဘျၢထံမ့ၢ်ဧါ. ဒီးလၢတၢ်ဘျၢထံအဃိန့ၣ်ဒီး သးခုဒိၣ်မး, ဒီးယကသိၣ်လိ အဝဲသ့ၣ်ဘၣ်ဃးဒီး ဘျၢထံခရံာ်ဖိအလုၢ်အလၢ်, ဒီးတၢ်ဘျၢထံခရံာ်ဖိအလုၢ်အလၢ်န့ၣ် အိၣ်ဝဲဒၣ်သၢထံနီၤ, ဒီးတထံန့ၣ် ပဘၣ်ဒိးဘျၢထံ, တၢ်ဒိးဘျၢထံ, ဒီးတၢ်ဒိးဘျၢထံန့ၣ် အဝဲသ့ၣ်ထံၣ်ဘၣ်လီၤမ့ၢ်ဧါ, တၢ်ဒိးဘျၢထံ ထံၣ်ဘၣ်လီၤ. ခံခါတခါန့ၣ် တၢ်အီပူၤ, ဒီးတၢ်လၢတၢ်အီပူၤန့ၣ် ပဒိးဘျၢသးမ့ၢ်ဝံၤဒီး ကဲဝဲဒၣ် ခရံာ်ဖိလုၢ်လၢ်တခါ လၢပကဘၣ်ဟံးန့ၢ်အီၤ, ကဲဝဲဒၣ်ကစၢ်ခရံာ်မၤလိတ့ၢ်ပှၤ, ဒီးသၢခါတခါန့ၣ် ပဘၣ်ဒိးပၢဒိးဆှၢလီၤကစၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. ဒီးပသ့ၣ်ညါလၢအဝဲသ့ၣ်ခံဂၤမ့ၢ်ပှၤသးစၢ်အဃိန့ၣ်ဒီး လၢဘျၢထံမ့ၢ်ဝံၤဒီး လၢတၢ်အိၣ်ဖှိၣ်ပူၤဒုး ကလိၣ်ဘၣ်စ့ၢ်ကီးတၢ်မၤစၢၤသ့ၣ်တဖၣ်, ဒီးအဝဲသ့ၣ်ခံဂၤ ကပၢဆှၢလီၤသး ဒီးကမ့ၢ်ဒၣ် ခရံာ်ဖိသ့ၣ်တဖၣ်အလုၢ်အလၢ်န့ၣ်လီၤ. ဒီးတၢ်မၤလိလၢတနံၤညါအံၤကအိၣ်ဒၣ်ပှဲၤအံၤ, ဒီးဆၢကတီၢ်မ့ၢ်ဘၣ်ဒီး ဒ်သရၣ်ဒိးဘျၢလၢထံန့ၣ်လီၤ. ဟးဝံၤလီၤနီၤ. ဒီးတၢ်ပျးန့ၢ်ဝံၤဒၣ်ဖဲန့ၣ်လီၤ.